တခွါထးလီၤမးမ့ၢ်ကဲလံ, ဒိးပျၢ်လၢတၢ်တဟဲလီၤ, ယဲလဲၤမၤလီၤ, လဲၤ, ခဲဖဲ, လဲၤ, Yeah, welcome back to my bro Sonoko channel နီၤ, with another vlog. အခါန့ၣ် တၢ်တနံၤညါကဲန့ၣ် ပကလဲၤဃုခးအီၤဒၣ်မး, ဘၣ်ဆၣ်ပလဲၤတတုၤဒီးဖဲတုၤလၢကျဲလံလီၤ. အံၤပဟဲဒၣ်န့ၣ် တကိးဘၣ်ယဲၢ်ဂၤမးအံၤ, ယ bro Sonoko, လၢန့ၣ် PT, အံၤလၢယ bro နီၢ်ကါလၢပှဲၤလီၤဝဲ, နီၢ်ကါလၢပှဲၤလီၤ, နီၢ်ကါ speed ပှဲၤလီၤ, ဝဲထံကီၢ်ဒိၣ်ဝဲဟ့ၣ်လီၤသးနီၤ, ထံကီၢ်မ့ၢ်ဒုးဟ့ၣ်လီၤဒိၣ်မးန့ၣ်, okay. အခါန့ၣ် ပဟဲတၢ်ဘၢၣ်စၢၤမး, ပလဲၤတတုၤလီၤ ပမ့ၢ်လဲၤတုၤလၢပှၢ်ကျါမး ပကလဲၤဒိသုမးနီၤ, ဒီးပခးအီၤန့ၢ်မနုၤမနုၤလဲၣ်, သုကယဲၢ်သုသ့ၣ်ညါတဲလီၤ, ကယဲၢ်အိၣ်ဒီးယါဘျဲ, okay ကပျးသုနီၤ, နာ်က့ကပျးသုလၢပလဲၤကျဲတကဲးတမှဲး, အံၤနီၤပျးသုကျဲ, တတုၤဘၣ်ကနီၢ်ကါနီၤနီၤ အဝဲ မၤတၢ်သီကၠိဝဲ, ကညီလၢယိၤကီၢ်, မီကိယၤပှၤကညီ, မိၢ်ပၢ်ဖုတီၢ်ဖုဆီ မုၢ်ဂၤဖါတံၢ်ဒူၣ်အီၣ်တယီၤ 22 နံၣ်လၢယိၤကီၢ်, ထံကီၢ်လၢထီၣ်လဲၤထီၣ်, သးခုတ့ၢ်သူဘူၣ်ဘၣ်စနိယဲနီတဘျီ ကညီကျိာ်နၢ်ပၢၢ် ဘၣ်သးဖးတဘၣ်ဘၣ်အ့ၣ် ပှဲၤစ့ၢ်ကီးတဘၣ်ဘၣ်, အိၣ်သးလၢလီၢ်ခံသ့ၣ်တဖၣ် သ့ၣ်ညါထွဲဒီးနံၤတဘၣ်ယၤ, နၢ်ပၢၢ်ဘၣ်သးဖးတဘၣ်ဘၣ်အ့ၣ် ပှဲၤစ့ၢ်ကီးတဘၣ်ဘၣ်, အိၣ်သးလၢလီၢ်ခံသ့ၣ်တဖၣ် သ့ၣ်ညါထွဲဒီးနံၤတဘၣ်ယၤ, နံၤတဘၣ်ယၤ. န့ၣ်နီၤ ဖဲတုၤလၢတၢ်ခံကဘၣ်လၢ 12 နၣ်ရံၣ်န့ၣ်နီၤ ဆီစခါလံဝံၤန့ၣ်, ဆီလီၤထဲတဖျၢၣ်ခံဖျၢၣ်, လၢကုလီၤမဲာ်အူဆီလီၤစခါလံမး, ပကလဲၤလီၤခဲဘၣ်ဟးလီၤကွဲးကၠိဖိယါ, မၤဆိဖိအံၤ လၢ ခးန့ၢ်လၢခံဒု, လဲၤခးတၢ်ခံဒၣ်ဘၣ်, ခံဒုကၠီခးဝဲလီၤ, ကဲနလူၤတၢ်ဝဲ, မဲာ်သၣ်တဘ့ၣ်လဲၣ်သး, ကဲနလူၤတၢ်ဃီ နတူၢ်ဘၣ်လဲၣ်, ယလူၤတၢ်ဃီန့ၣ် တဘၣ်နီတမံၤဘၣ် လၢအလီၤထုဒုန့ၣ် ယလူၤဘၣ် ယလူၤလၢသးဟ့တထံၣ်ဘၣ်အီၤ, နထံၣ်လီၤမ့ၢ်ဧါ, ကၠီဒိၣ်စုသၣ်မး တမ့ၢ်စုသၣ်ဘၣ်, န့ၣ်လၢနတခွါမၢဖီၣ်ကစၢၢ်ကပာ်ကွဲးန့ၣ်မး, ကစံၣ်လၢကစံၣ်လၢတဲလၢလီၤချ့မး လီၤချ့မးတဲ, လီၤချ့မးန့ၣ်မ့ၢ်လဲၣ်တဲ, တမ့ၢ်န့ၣ်စံၣ်တၢ်ပကိၣ်ယဲၢ်မ့ၢ်ဒီး ပဘၣ်က့ၤတၢ်အိၣ်လၢတၢ်စုတၢ်မနုၤ, တၢ်ဆူးတၢ်မဲခီၣ်ဖံးအိၣ်ဒံးနီၤ, ပှၤတၢ်ဆူးတၢ်မဲခီၣ်ဖံးဒိၣ်လီၤပှၤခံ, ယလဲၤနခီလၢမဲာ်, နခီကိၣ်, ကိၣ်ဘဲန့ၣ်ဟးယဲၢ်ဝဲ ဟးတသ့ဘၣ်ဟးလီၤ, ဘၣ်ဟးလီၤက့ၤခံပှၤကီၢ်ခံပှၤလီၤဝဲ, ပှၤလၢယၤယကိၣ်ဘဲန့ၣ် အခီၣ်ခိၣ်န့ၣ် သၢယဲၢ်ကံလိ, ဝဲဘိဘိအါန့ၣ်နီၤ ဘိတမီၤစီတမီၤစီလီၤ, ဖဲတၢၢ်တၢၢ်နီၤ ပယၢ်ခံဒုနီၤ အီၣ်ကကါနီၤ အ့စ့လီၤမ့ၢ်ဧါ, အ့စ့နီၤ, တဟဲနဃုလၢစိအပူၤဒုးဘၣ်ဝဲလဲၣ်နီၤ, အီၣ်မ့ၢ်တဝံၤဒုးယဲလဲၣ် ကမီၤ, အီၣ်မ့ၢ်တဝံၤ, တၢ်ဆါလီၤ, တၢ်ဆါလီၤ, နကွၢ်လံမီၤ ကပျၢ်နၤမီၤ ကွၢ်လံ, နဆဲးဝဲဒီး, ပှၤဝံၤဒီးယဲနဃုဘၣ်ဝဲလဲၣ်နီၤ, ဘၣ်စၢ်ဝဲဒ်, နီၢ်မ့ၢ်တဝံၤနီၤ ပဟဲတိၢ်ခိၣ်တနၤမီၤ ဟဲတိၢ်ခိၣ်နၤ ပယၢ်ခံဒုနီၤ ယၢ်ခံဒုအမိၢ်ခံဒုမီၤ, မိၢ်ခံဒုလၢ, လဲၤဖီၣ်, ဖီၣ်မီၤဒဲး, တၢ်ဃီနီၤ တမ့ၢ်, ဝဲနုာ်ဆိယါလီၤ, မ့ၢ်အီၣ်ဒီးမ့ၤဒုးဖးနၢ်လီၤ. ခဲအံၤနီၤ, ဖီၣ်မံလံအီၣ်လံနီၤ, ဟဲတဲတဲ, ဝဲတဲ နယၢ်ဝဲဝံၤဆူဆဲနီၤနဘီန့ၣ်မီၤတဲ, ဝံၤယဲဒုး, ဝံၤက့ၤဃုဘၣ်လၢၤဘၣ်, ဃုလၢစိအပူၤဒုးဘၣ်ဝဲနီၤ, ဘၣ်ဟဲကျဲဟဲအံၤဖိနၤလံလီၤ, တၢ်ဃီညါဟီၣ်ခိၣ်ခံဘျၢၣ် နဘၣ်ဟဲအီၣ်လၢပှၢ်ပူၤမးဝံၤလီၤ နအီၣ်လၢဟံၣ်တဝံၤဘၣ်, လၢမူသးန့ၣ်မ့ၢ်မၤမူသးလံနီၤ မူသးအိၣ်, လၢ brother လၢဘျၢကါကါန့ၣ်, ဝဲ Jesse မၤနီတမီၢ်န့ၣ်, မၤနီတမီၢ်, မၤနီတမီၢ်ယဲဒၣ်, မၤလၢလီၤတံၢ်ကလးနီတမီၢ်ဒီး တၢ်ခံဒု, တၢ်ခံဒုန့ၣ်တဲဃုအပၢ်တၢ်ခံဒုနီၤ ဃုတဘၣ်ဃုဘၣ်ဒ်, အီၤလဲၣ် နဆိ နဆိကအီၣ်ပျဲနီၤ, ဝါ, နထံၣ်လၢ, ဝါ, ဒီးဝဲဝံၤဆံဆဲယဲဖးယံၤနီၤ, လီၤတံၢ်ကလး, လီၤတံၢ်ကလးနီၤ, ကၠီလ့တဲလီၤတံၢ်ကလး, ကၠီလ့တဲလီၤတံၢ်ကလးယၤ, အဖဲမ့ၢ်ဒုး, တချုးအီၤဒုးတဲတမ့ၢ်စ့ၢ်ကီးဝဲနုာ်တဘျုးခွါယံၤနီၤ, နယၢ်ဝဲဝံၤဆံဆဲနီတမီၢ်ဒံး bro, ကၠီလ့တဲ နီၤသးဘၣ်လၢပီၣ်လဲၣ်ခီၣ်ထံးလၢ, လီၤတံၢ်ကလး, နီၢ်မ့ၢ်တဝံၤန့ၣ် နီၢ်မ့ၢ်တဝံၤတဂၤယလဲၣ်, အမၤလၢ, မၤလၢ, အီၣ်မ့ၢ်တဝံၤတဂၤယလဲၣ်, အီၣ်မ့ၢ်တဝံၤဒီးတၢ်ဆါဒီး တၢ်န့ၣ်ဒုးအီၣ်ဝံၤဝဲဒီး လၢပပှဲၤဂဲၤ, မၤအါမၤ, မၤန့ၣ်, ဝံၤတမီၢ်, ပမၤယၤပယၤနီၤ, ပတၢ်မံၤနၤန့ၣ်ဖဲပှၤတမံနီတဂၤနီၤ ဝဲတီၢ်တံၢ်လၢစ့ၢ်ကီးဒီး, တၢ်ညါလဲၣ်ကွၢ်, ပှၤပမ့ၢ်အီၣ်လၢစိဘၣ်, တၢ်စီနီၢ်ကီးနီၤ, ပပှဲၤဂဲၤ, ဝါ, န့ၣ်ဆိ, ဆိထါယၤ, ဝဲ, ဝဲဒုးဝံတၢ်တူၢ်မ့ၢ်ဧါ, လီၤတံၢ်ကလး, လီၤတံၢ်ကလးဘၣ်ဝံတၢ်တူၢ်, လီၤတံၢ်ကလးဘၣ်တူၢ်ဘၣ်လံမး, ပမၤ လီၤတံၢ်ကလးဂၤဒုးလီၤမုာ်, မ့ၢ်မ့ၢ်မ့ၢ်, ပှဲၤဒံးဘၣ်ကီး, ဂီၤလံနီၤ ဂီၤခါအံၤ ဂီၤခီ, လံ, လံ, တၢ်လီၢ်ခဲမုာ်ဘၣ်ဒံး, ကစၢ်ပှၤဒိကတၢၢ်လၢ the biggest forest in Victoria, တၢ်လီၢ်ဘၣ်ဒီး တၢ်လီၢ်ခဲ, တၢ်ကိးထံသ့ၣ်ယီၤလၢချံပဲယၤ, ညါချံတဘၢန့ၣ် မတၤကျိလဲၣ် ဃိၣ်လိာ်ကျိဧါ, ဃိၣ်လိာ်ကျိနီၤ, ဃိၣ်လိာ်ကျိ, တဘၢခီၣ်ဖံးဒီး နဟဲက့ၤလီၤတၢ်ဟဲဒ်လီၤ, ထံယွၤဒ်ယွၤ, တဲနၤဘၣ်ပှီၢ်တကုာ်, လၢကၠိဒီဒုး ပှၤဟဲက့ၤလီၤမိၢ်န့ၣ် ပှၤဟဲက့ၤလီၤ ဟဲက့ၤလီၤဟဲမး ဟဲက့ၤလီၤတဒိခီၣ်ဖံးတနီၤဒ် လီၤလၢဟဲ, လၢဟဲတယီၤအနံၣ် 10 လၢနယီၤဒ်စးဂီၤဒီး, ယဲယဘျါဘျီယဲ, လဲၤခါတၢ်ဃီဖဲန့ၣ် ဖဲယီၤဝံၣ်ဖဲန့ၣ် ဝံၣ်အီၤထံၣ်ဖဲကဲလီၤဟးကဘူၣ်လီၤဃံၤဒီး ဒီးဟးတဘျီဘၣ်တူၢ်တပဲ, ဝဲလၢမုၢ်ယံာ်လီၤနီၤ တၢ်ယံာ်လီၤမ့ၢ်ဧါ, တၢ်လီၤအဝဲန့ၣ်လီၤ, ယဲတၢ်တူၢ်ဝဲ, လၢပှၤဆိကမိၣ်ဖဲဟဲက့ၤလံနၤဖိ ကဲနီၤ ဖဲထံမဲဝံၤနီၤ ပကတဲဘၣ်ဃးယဲဖဲမနၤကဲလၢပတၢ်လဲၤမးနီၤ, ဝဲယစံးတဲဖဲမနၤကဲယလဲၣ်, ယဆိကမိၣ်တၢ်ဟဲက့ၤလီၤလၢသုမဲာ်ညါယၤ ယကွၢ်ဝဲလၢဃီဒီး ဟဲက့ၤလီၤလၢထီၣ်, ဟဲက့ၤလီၤမး, တဲယၤသု, အဝဲတဲကံၣ်က့ၤကံၣ်က့ၤလၢ နဘၣ်ထီၣ်လံ ကံၣ်က့ၤလၢ တဲလၢ, ကံၣ်က့ၤတရီၣ်ဒီး, မ့ၢ်တၢ်ပၢၢ်ခွဲး မ့ၢ်တၢ်ပၢၢ်ခွဲး ပကကံၣ်မ့ၢ်ဧါ, အဝဲဟးဒီးခံဂၤမ့ၢ်ဒီး တဲယၤ, အဝဲတဲယၤ, တၢ်ပျံၤဘၣ်ခံ, အတဲတကနၣ်လဲၣ် အတဲ အတၢ်လဲၤလၢသုခံဂၤဘၣ်လၢတဲကၠီ, ဘၣ်ကဘၣ်လဲၤ, ပှၤဃုကျဲဘၣ်ဒီး, ပှၤဃုကျဲတဘၣ် ပကလဲၤဘၣ်လဲၤအီၤတဘၣ်ဒီး ယစံးလဲၣ်, လၢကီၢ်န့ၣ် မ့ၢ်တဲတကၠီ, ပက့ၤလီၤဒၣ်လီၢ်ခံအီၤမး ပက့ၤလီၤဒၣ်ပက့ၤတရံးလၢ တဲပှၤနၤနၤဃုလၢပှၤန့ၣ် ပှၤထီလီၤသိး, ကိးတံၢ်တန့ၣ်နီၤ, ပှၤအံၤကဒိၣ်ယံၤန့ၣ် ပှၤဖဲမနၤကဒဲဟဲက့ၤတဲညၣ်ဖိဒီဒူၣ်ဒီး, ညၣ်ဖိဒီဒူၣ်ဒီဒူၣ်, ခီဖျိလၢ ဒိၣ်ယံၤဝဲနီၤ, ဖိဒဲန့ၣ်ယူၤဘၣ်ထံဒံး, ယူၤထံဒံးဝဲလီၤ. ဟဲလီၤ ပမၤလီၤတၢ်လီၢ်ခဲနာ်က့, ကးဃုအီၣ်ဒီးတၢ်ဃီညါဒံးဖးန့ၣ်လီၤ, ပစဲဒၣ်ဃးဖးန့ၣ်လီၤဒံး, ကုဒီးမ့ၣ်အူလီၤ. နဲလဲၣ် ယဆိကမိၣ်ယီၤလဲၤလီၤ တပျံၤကီးတၢ်ဒီး, ယီၤတပျၢ်လီၤနီၤ, မၤမၤထံဖးန့ၣ်လီၤနီၤ, ဝံၤဝဲလၢ ဝံၤကိးမီမ့ၢ်ဧါ, ဝံၤကိးမီမ့ၢ်ဧါ, နတဲလဲၣ်, လဲၤမၤထံ, နမၤမတၤထံလဲၣ်, လၢနဟဲဒိၣ်မ့ၢ် brother တ့ၢ်လီၤမတၤလဲၣ် ကစၢ်ဝဲဒံး, ဖဲ bro တ့ၢ်လီၤမတၤလဲၣ် တဲပၠးဒံး, တူၢ်ယံၤ, တူၢ်ယံၤနၢ်ပၢၢ်ယၤ, ပှၤကညီကီၢ်မး ထံၣ်ခါကခုၣ်လီၤဖဲန့ၣ်မး တူၢ်ယံၤမး တၢ်ဆိတၢ်မနုၤတဖျိဝဲကီးလီၤ bro, တၢ်မနုၤတလီၤ, တၢ်ဖံးတၢ်ညါ, တၢ်ဖံးတၢ်ညါ တၢ်ထံၣ်တၢ်လိၣ်, ယန့ၣ် ယန့ၣ်, ခုၣ်ခုၣ်ဖိနီၤ, ပှၤထံၣ်ခဲဒုး အီၤ ဖီယဲၢ် တၢ်ကိးထံၣ်ခဲဖီယဲၢ်, ဖီယဲၢ်ဖံးတ့ၢ်, ပှၤဟဲမုာ်လၢဘၣ်ယၤမးနီၤ ဟဲဒိကါ 8 နၣ်ရံၣ်နာ်က့ အစ့လီၤမ့ၢ်ဧါ, လီၤတံၢ်ကလါန့ၣ်, လၢပှဲၤနၤ, ပျဲနီၤတဲ, လၢအံၤ brother ဖိတဲ, စံးလီၤတၢ်ညါလံ, တဲတခါအံၤ, ရှင်းပြတကဲးတဲ, ဟါ, ရှင်းပြတကဲးဒ်တခါအံၤ, လၢပှၢ်ကျါယဲၢ်တူၢ်အိၣ်မး, တခါအံၤ ပစးဃ့မ့ၢ်ဧါ, ပစးဃ့မး စးဃ့တၢ်ဃီညါ တၢ်ဃီဘ့ၣ်မး, တၢ်ဃီညါလဲၤလဲၤလီၤဖဲမး ပယါ, အမိၢ်ပှၤခံဒုမး, ခံဒုနီၤ, လဲၤလဲၤညါဝဲဒၣ်, လဲၤလဲၤညါလီၤ. ပမ့ၢ်ဖးန့ၣ်, လဲၤတ့ၢ်ဒီးဖဲမ့ၢ်တူၢ်ယံၤ ဝူကၠိလီၤလၢကၠိလီၤလၢထံး ကၠိအဘံယၤလံ. လဲၤတ့ၢ်ဒီးတူၢ်ယံၤ လဲၤပၢလီၤခုနီၤ. အါလီၤတၢ်ဖိတၢ်လံၤလၢ ပယံၤကဲၤတ့ၢ်တၢ်ဖိမး, တုၤလၢတူၢ်ယံၤလံနီၤ. ဒဲတဟဲဒ်စ့နီၤ, အခုမ့ၢ်တခုယဲန့ၣ်မး, လၢ မ့ၢ်ဆ့ၣ်နီၤအီတကိးနီၤ, အါကနၣ်, တဲလၢတူၢ်ယံၤပူၤနီၤ, တူၢ်ယံၤပူၤတၢ်အီၣ်တၢ်အီဒီး တဲလီၤနံၤလီၤ, မင်္ဂလာပါ အခဲန့ၣ် ပဝဲပဟးလိာ်ကွဲလၢ camping, အဝဲကဲကွဲလၢ camping, အခုတော့ camping လာလည်တာလေ, တမံၤတမံၤ, ပတတဲအါဘၣ် ခဲပအဲၣ်ဒိးတဲလၢ ပဟဲတၢ်လီၢ်အံၤန့ၣ် အမုာ်ဒိၣ်မးလီၤ, ပတၢ်လီၢ်လၢ တဂဲဖဲနီၤ မီတစး ပြောချင်တာက ပြောင်းမှပြောင်းပါ, အခဲအံၤဒီး ပကအိၣ်ဝဲဒၣ် ပယီၤတဲအစ့ၢ်ကီး တၢ်ယဲၢ်, အခါနီၤ မ့ၢ်ဝဲဒၣ် ပယီၤလိာ်ဝဲဒၣ်လၢအစ့ၢ်ကီး ဆ့ယဲၢ်, တဲနၤဖိအံၤတဲလၢပယီၤကျိာ်ဒ် ဖဲန့ၣ် ပတဲထီၣ်ဖဲမုၢ်ကဒီး ပတဲထီၣ်ဖဲလီၤလီၤမး တဲထီၣ် ထံနီၤတယၤအိၣ်လၢပလီၢ်ခံ, ပကဲကလုာ်ဒူၣ်ကလုာ်ဃီ, ကညီကလုာ်ဃီ ဖဲတၢ်လီၢ်တတီၤဃီ, အယိနီၤ, သူဒါယိၤနီၤလၢယၤနီၤ, ပမ့ၢ်ဆဒံစိၤစိၤနီၤ. ကျွန်တော်တို့က တူတူပဲ, အလာကတော့ တူတူပဲ, ငါတို့လာကတော့ နေရတူတူပဲ. တၢ်ဘျုးကိးဂၤဒဲးမးန့ၣ် အီၣ်ကဲပူၤဒုၣ်ပူၤဒါ ယၤဆိၣ်ဂ့ၤကိးဂၤဒဲး, ဆိၣ်ဘျုးဆိၣ်ဖှိၣ်, ကျေးဇူးအများကြီး, ကျေးဇူးအများကြီး အကုန်လုံး, ကျေးဇူး my friend. ခဲအံၤမး, ပဟဲလီၤဘဲလၢမး မုၢ်ထူၣ်ခါလၢမး ပကအီၣ်တၢ်လီၤ. အယိနီၤ လီၤဘဲယိၤ ပမ့ၢ်အိၣ်ပဆါလီၤ. အခုတော့ ငါတို့ ဘဲစးပြီလေ, စချင်ပြီ. ကံၣ်ခီကံၣ်နါကံၣ်. Okay, စးထီၣ်ဖျဲးဒီး, အခဲအံၤန့ၣ် ပအိၣ်ခိးလီၤပှၤမၤအီၣ်တၢ်တဂၤနီၤ တဝံၤဒံးဘၣ်, မ့ၢ်ဝံၤပအီၣ်လီၤ. အယိနီၤ အူခိၣ်, အခူဖျိမၤအီၣ်န့ၣ်ပှၤဆၢနီၤ. အခုတော့ ငါတို့ လူတစ်ယောက် ဆော့တယ်လေ, အစားအစာ လုပ်ပြီးတော့ ငါတို့ စားတယ်. စ့ၢ်ကီး စ့ၢ်ကီး အူ, တၢ်ဘျုးတၢ်ဖှိၣ် ပထံၣ်သးလၢ next time. ဒါသးလၢခဲ. ကျေးဇူးအများကြီးတင်တယ်, နောက်တစ်ခါ ပြန်တွေ့မယ် ဟို my bro စကော channel. ขอบคุณมากครับ เจอกันที่ลับ. ခဲအံၤနီၤ, ခဲအံၤကဲတပျၢ်နီၤ, ကဲပှၤတဲအီၤစ့ၢ်ကီးဝံၤလံနီၤ, ကဒိပျၢ်နၤယါနီၤ, စ့ၢ်ကီးစ့ၢ်စ့ၢ်လီၤလၢ်လၢ်ဆၢဆၢ, ပှၤစွဲလီၤဝံၤဝံၤဘၣ်, အီၣ်လီၤမးလၢ JC န့ၣ် ယၢ်အီၤနီၢ်နီၢ်တမီဒံး, တၢ်လီၤလီၤတံၢ်ကျါမ့ၢ်ဧါ, ကွၢ်လီၤ ကွၢ်လီၤ ကမၤပျၢ်တသံလီၤ. လၢလၢကမၤပျၢ်တသံ ကမၤယံၤ, တမ့ၢ် လၢလၢ နစးဝဲဒံး, နစးဝဲဒံး အဝံၤယဲဒၣ်, ပှၤမၤဝဲဒၣ်, တၢ်နၢမူနၢဆှီစိၤစိၤဝဲအံၤ ခါညိနၤညီပာ်စိၤလီၤမး, လၢပှၤယဲၢ်လီၤ, လၢပှၤထိၣ်ဝဲယဲၢ်မး, ဝံၤယဲဒၣ် ဃုဘၣ်နီတဘျီဝဲလဲၣ်. ခဲနီၤ ပကဒိပျၢ်နၤယိၤသးဝဲတံၢ်, ပဝဲဒၣ်, တဟဲဒုးဆိကမိၣ်ဒုး နအီၣ်ဘၣ်တဝီဝီလံဧါ. လၢနထံၣ်လၢ YouTube ပူၤလီၤမ့ၢ်ဧါ. YouTube ပူၤလီၤ. ထံၣ် YouTube ပူၤလီၤ, တဘျီညါဒုးအီၣ်လၢနီၢ်ကီၢ်လံနီၤ, နစးဘၣ်ဒံး, စးဘၣ်ဝံၤဆဲးနီၤတမီ, လၢ, ဟဲလၢပှၤအီၣ်လံ, အီၣ်ဝဲဒီးပှၤဖိဒီး, ဝံတၢ်တူ, လီၤတံၢ်ကလးလီၤမ့ၢ်ဧါဒဲး ကၠီလံတၢ်လီၤတံၢ်ကလးဝဲဒီး, မၤနီတမီဒီး, မၤနီတမီဒီး ယ့ၣ်ၡူးခရံာ်, ယ့ၣ်ၡူးခရံာ်လီၤ YouTube ဘၣ်ယလီၤ, မၤဝံၤဆဲးနီတမီဒီး, ယဖဲလဲၣ် မၤနီတမီ ယကပျၢ်န့ၣ်, ဖဲလဲၣ် ထဲန့ၣ် okay အညၣ်အၢမၤယဲ, ဂီၤကၠီလး, တၢ်လီၤ, နဆိကလဲၣ် 10 of 10. 10 out of 10 နီၤ, ဝံၤဒိးယဲနဃုဘၣ်လၢၤဘၣ်. ပှၤဖဲမုၢ်ကနီၤ ပလဲၤထၢ ပလဲၤဘူၣ်သ့ၣ်မုၢ်နီၤ ဖဲကတုၤလၢနတံၢ်, လၢသ့ၣ်မုၢ်, ပကးကုၢ်တၢ်ကီပလိာ်သ့ၣ်မုၢ်မး အဃိသတးန့ၣ်ဒီး ပလဲၤဘူၣ်သ့ၣ်မုၢ်, ယဲၢ် ဖဲမုၢ်ကနီၤ လဲၤဘူၣ်သ့ၣ်မုၢ်လီၤ ပြးမ့ၢ်ဧါ, အလၢသ့ၣ်မုၢ်ယဲၢ်ဖးန့ၣ်လီၤ. လံနီၤ စးပှၤယံၤဝဲအီၤလၢထံလံ, ယုၢ်ထံလံ, ကၢ်နၢ်လီၤမုၢ်ရၣ်လီၤ တၢ်ကိၢ်ယဲၢ်လုၢ်ထံယဲၢ်မုၢ်, ထံယိာ်လဲၤဖုမုၢ်ယဲၢ်, နကလၢဝဲပျဲယဲၢ်အိၣ်လီၤ. သ့ၣ်မၤဖုအီၤလံ, ဘၣ်လၢယဲၢ်န့ၣ်, ယဲၢ်တိကျိ ဘလီၤဘလီၤ, နဝဲထံနဟီၣ်ဖျါတၢ်ဝဲ, ယဒိၣ်ဝဲယဲၢ်လီၤ, one, two, three. တၢ်လီၢ်ဟဲဝဲလုၢ်ထံ မူတံၢ်တၢ် တၢ်ခံကမၤပြၢထံနီၤ, ခီခီခီလံကတဲ, မၤပြၢထံ သုကတၢ်တၢ်မံၤယၤမ့ၢ်စိတဂၤမၤမတၤလဲၣ်မ့ၢ်, အီၣ်မတၤလဲၣ်, အလၢခံ, လၢပထံၣ်သီခံတဘျီဘၣ် ပှ့ၤတဖၣ်တဂၤနီၤ, တဂၤတဖၣ်, တၢ, ခံ, တၢ, two, three လီၤ, လီၤဒီး, ကိးလီၤ one, two, three. အကွံကွံကွံလံန့ၣ် ကွံကွံလံကွံလံ, လၢခံအညိပရဲနီၤ မတၤကနၢၤ ဘၣ်နၤလဲၣ်, ဝဲလၢပထံၣ်သီခံတဘျီပှ့ၤတဖၣ်နီၤ, ခဲကနံၣ်န့ၣ်, အန့ၣ် first စိထယၤ, အဝဲအန့ၣ်နမၤထီၣ်ဆးပၠးဘၣ်တိလၢအဝဲ, တၢ်တဂၤတမ့ၢ်အ့ၣ်လူဃဲၤအီၤနီၤ ယဘျုးဝဲ, ကဲတိကျိ, one, two, three. One, two, three. ကဲ ကိးလီၤနီၤ one, two, three. ပှၤစံးပၠးနီၤ, ပှၤသၢမၤကနဲၣ်လီၤကါ, ညၣ်ဖိယၤ, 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 အသီကဲသီလီၤကဒဲးပူၤ, ဝဲစးသီလီၤဝဲ, သီတဂၤလံ, သီနီၢ်ကီၢ်ထွဲလံ, သီတဂၤလံ, ဝဲန့ၣ်ကီၢ်မံၤဒဲးလီၤဝဲ, ယဒိတဲစီ တၢ်ဟဲ တၢ်စ့တၢ်လၤလီၤ ပှၤနဂိၢ်ပရၣ်တန့ၢ်ဘၣ်, န့ၢ်ဘၣ်, မ့ၢ်မ့ၢ် မ့ၢ်ကွၢ်လၢထံလၢဖိတဲဒၣ်, အဖိတဲန့ၣ်က့ ဆိပှၤပြၢတန့ၢ်နီတဂၤဘၣ်, ကဲဘၣ်, ယၤကပြၢ, ယသးပ့ၤနီၣ်မးတခါလၢဝဲဒၣ် ယသးလီၤခံဒၣ်န့ၣ်မး ယမ့ၢ်ကွၢ်န့ၣ်မး ယသးပ့ၤနီၣ်, ယတဲဖီဒံး, ယဒိန့ၣ်မ့ၢ်သးဖီဒံး, အဝဲလံလၢ, အဝဲ, တဲဖီဒံး, လၢ, တဲဂၤ, အဖိဂၤတၢ်ဘူၣ် အဖိဂၤ camera ဖိ, အတၢ်ခံကတဲဂၤမး, တဲဂၤဆိကမိၣ်တၢ်ဒီးတူၢ်ဒီး video ကဲ အငိၢ်ထံၣ်န့ၢ်ဝဲ အဝဲဆိကမိၣ်လၢတၢ်ဟဲဘၣ်ကၠိဒံးမၤယဲဘၣ်, လၢအဝဲလီၤအလီၤအုၣ်, အဝဲ, အဆူၣ်နီၣ်လီၤတကဲဆူၣ်နီၣ်, နမ့ၢ်ဆဲးမဲာ်ဆါဖိလီၤနံၤရၣ်ဒၣ်, အမဲာ်ဆါထီၣ်လုၢ်လၢအံၤန့ၣ်, အမၤက့န့ၣ်တခီပၤ, ယဂိၤက့န့ၣ်ယဝဲဝဲပှၤက့, အမ့ၢ်လီၤလီၤတုၤဖဲဒီးဝံဝဲက့ၤအီၤခိးဒ်န့ၣ်, ယဂိၤက့ယဝဲဖီၣ်က့န့ၣ်, ဝဲလီၤနံၤနီၣ် ခဲခဲနီၤ နထံၣ်ဒီဖှဲးနထံၣ်လၢ အိၣ်ဖိတဲသးခုဧါ, အကဆိၣ်က့ၤ လဲၤလဲၤလဲၤ, ခဲနီၤ ပှၤမံနီၤတဂၤ ကဆိၣ်လၢဝံၤမးယၤ ဝံၤဝံၤဆဲးဆဲးဟဲဟဲ, လၢနီၤ, လၢမၤကလဲၤနီၤ, လၢနယၣ်အီၤနီၤ အယၤပယၤနီၤတမီၤဒံး, ဝံၤ, လီၤတံၢ်ကျါ, လၢန့ၣ် ဒီးလၢန့ၣ် မၤလီၤတံၢ်ကျါနီတမီၤန့ၣ် မၤ, မၤတကဲ, မၤကဲ, အဆါတလဲၣ်, တစဲးက့ၤတ ကၠိ, တမ့ၢ်ပှၤတဘျီယၤလီၤ, ပှၤဒိပျၢ်နီၤလၢတၢ်ကတၢၢ်ဟဲမံၤယဲၢ်ယၤ, ဟဲဒ်, န့ၣ်လီၤ, ဒီးယၤလဲၣ်, လီၤကွၢ်ဒီး, စီယၤတအီယံၤဘၣ်, တအီဒံးဘၣ်, ယဘူခါယၤမၢဖျဲၣ်လဲၤဖဲလဲၣ်, ဘၣ်ဒီး, တၢ်ဒုးကွဲးတကျၢၤအီၤလၢအဂ့ၤလီၤ ပှၤလၢမၤစ့ၢ်န့ၣ်မၤ, အခွဲးဒၣ်ယၤလၢအိၣ်ဒီးနၤအံၤတတြီနၤဘၣ်, လၢအီၤန့ၣ်လၢ, အီၤကါကါလီၤလၢ, အီၤမ့ၢ်နၢ, အီၤမ့ၢ်နၢယၤဒီး, အီၤမ့ၢ်နၢ အီၤမ့ၢ်နၢဝံၤလီၤလၢန့ၣ်, အီၤလၢဝံၤရၣ်န့ၣ် ပသူဒီး ခးကျိလၢဝဲ, စီၤနဂီၤခါလီၤ, စီၤနဂီၤ. အတဘၣ်ဘၣ် အတဘၣ်ဘၣ်, တဆၢဒီး တဆံဘၣ်တဂ့ၤဘၣ်, တဘၣ်လၢ camera ပူၤ နမ့ၢ်တဲလၢဘၣ်ဝဲမးကျၢၤဘၣ်, တဲလၢဘၣ်လီၤ, စီၤနဂီၤတခွါခးမးမးမ့ၢ်တဂ့ၤသ့ၣ်ညါဘၣ်, လၢ လၢ brother ကခးယကလိယၤ, ဆံးမ့ၢ်မူနီၤဒီး, ယၤန့ၣ်, ခးဘျၢစု, ယ brother ကခးဘျၢစုန့ၣ်လံ, ကၠီန့ၣ်စိကယါလီၤ လၢဖိတဲဆံးက့လံနီၤ လၢတဂၤဆံး, လၢကၠီန့ၣ်စိကယါလီၤလံ, လၢန့ၣ်စိ, ကဲလီၤလံဧါ, ဘၣ်, တခါလၢခွါဘ့ၣ်န့ၣ်န့ၣ်, အီ ခွါဘ့ၣ်န့ၣ်ဒုးမ့ၢ်တဘၣ်ဒုး ခွါဘ့ၣ်န့ၣ်ဒုးဘၣ်ဘၣ်ဝဲဒုးနီၤ မ့ၢ်တဘၣ်ဒုးနီၤ, ကယူၤပလၢထံၣ်လီၤကဖီန့ၣ် မဲာ်ပတၢ်ကဝါ, ယူၤတၢ်ဝါလဲၣ် ပတၢ်ဝါလဲၣ်, ပတၢ်ဝါလဲၣ် ပတၢ်ဝါလဲၣ်, ကဲဘၣ်လူၤဘၣ်လံနီၤ, ယူၤတလီၤလၢကဲဒၣ် တက့ၢ်, ကဲ ခဲဒုး ပကက့ၤလီၤနီၤ ဖဲက start ဒုးကလဲၤလီၤမး, လၢ bro first time ဟဲဆိကမိၣ်ယၤလဲၣ်, တၢ်တူၢ်ဘၣ်ယၤလဲၣ်, ဘၣ်ဂီၤလီၤမ့ၢ်ဧါ, အီၣ်ဘၣ်ဝံၤဆၢဆၢလီၤနီၤ, အီၣ်တပှၤကတၢၢ်လၢထးခိၣ်ဆါဒီးဒိးဖုလံမ့ၢ်ဧါ, လၢဖိတဲဒုးခံဝီတဝီနီၤ မုာ်နီၤ, လၢဂၤမး, မုာ်လီၤမ့ၢ်ဧါ, ဖဲလဲၣ်ကတဲဒ်လဲၣ်, အခိၣ်စခါသၢနံၤသၢနၤ, ပမ့ၢ်သၢနၤမး ပကက့ၤခဲလီၤမးခဲနီၤ, ဘိလူကူ, လၢ brother လံ, တဲတၢ်တဝီယံၤလီၤ easy လၢ bro, အမုာ်နီၤ အီၣ်ကကါယၤ ဝဲတဲဒၣ်မ့ၢ်စီၤဒိၣ်ကဲဒီး, အီၣ်ကကါ အီၣ်ကကါနီၤ, တဘျီယံၤလီၤ, လၢဝံၤယဲဒုးနီၤ, ဝံၤကိးမီနီၤ, လၢယ brother အီၣ်ဝံၤတၢ်မၤအိၣ်ဒီး ဘၣ်အီၣ်ဒီးဆီတခါဒီး, လၢထွဲပူၤအိၣ်ဒီးတခါဒီး ပှၤအံၤအီၣ်တအါမး အထံၣ်မ့ၢ်လီၤကးပူၤဒ်ကျၢၤလံနီၤ, နမုၢ်ဂၤထံၣ်လီၤဖုဧါ, ဖဲတၢ်ဝဲနီၤ ပှၤလီၤထံၣ်အိၣ်တဂၤမ့ၢ်တဘျီယဲ, တဒ့ဝဲဒ့တအိၣ်မး, အကါ အကါကွၢ်ထုးတရၢၢ်အိၣ်ဒံးဧါ, ကနၤလံ, ကံၣ်လၢဆံၣ်ဆါ, ဆံၣ်ဆါဘၣ်တဝဲ ဘၣ်လၢဆံၣ်ဆါဒီး, အတုၤတၢ်ဃးကျါဒ်အကွၢ်ထုးတရၢၢ်သး, ဝဲဆံၣ်လၢဆံၣ်ဆါ, နဒုး, မ့ၢ်တဲဆံၣ်လီၤကွၢ်, မ့ၢ်ဆံၣ်လီၤကွၢ်ကါဒီးတဲဆံၣ်လီၤကွၢ်ကါ, တဲဆံၣ်လီၤဆံၣ်ဆါ, အဝဲဆံၣ်ဆါဒီး, ပတဲတသ့စီၤတဲ လၢခံသးမ့ၢ်သးတမ့ၢ်သးကါလီၤ, ပတၢ်လူသးဒီး, ပတၢ်လူသးပတဲမး, လၢခံအဲၣ်ဒိးစိထံၣ်ကဲ အဲၣ်ဒိးစိမၤယဲ, မၤလိကွဲးသ့ယၤ, လၢနမၤသးတဘျီလၢ JC ဘၣ်ယဲလဲၣ် GoPro တကိးပာ်ဒီး, အဝဲဖီလၢ GoPro လီၤအုၣ်ထံမး, အဝဲလၢဘဲကျီတပိာ်မူထံအီၤထံဖုလီၤ, ဘဲကျီထံတအိၣ်ဘၣ်မး, လၢယၤကိးယၤမး, ကမၣ်လၢသၢ GoPro ဘၣ်လၢ, လၢယတဲမၤစၢၤဆိဝဲအံၤနၢ်ဟူလၢ တယိစီၤန့ၣ်ဝံၤလဲၣ်, လၢလါဒီး, လၢကစၢ်ဂီၤ GoPro လီၤကၠိတကဲလၢၤ, အလၢအံၤကိးဂၤအၢတၢ်တညီလီၤ အမဲာ်ထီၣ်လုၢ်လဲၣ် ယဖိကိးဂီၤစုဒၣ်ဝဲဖီၣ်စုယၤ ဟဲခဲသၢနံၤသၢနၤမုၢ်ရၣ်တကံတကးရၣ်ဟါမုၢ်နၤ ကစၢၢ်ကတဲာ်ကလိတဲာ်အံၤ ဟဲက့ၤ, ပှၤစီပၠးကစၢၢ်လၢန့ၣ်ဒီး ကစၢၢ်ဝါဝါလီၤမးတၢ်လီၤဖဲ, ခဲအံၤဒ်ပကက့ၤလီၤမးနီၤ, သဲစီၤပှဲၤလံနီၤ, သ့ၣ်နီၣ်ဖိအံၤမးအံၤလဲၣ်, သ့ၣ်နီၣ်ဖိ, သ့ၣ်နီၣ်ဖိ, ယဖိတဲ, မၤနီတထံၣ်ဒီး, လီၤဘှံးယီၤ, စံးလၢအဖိသးမူတမ့ၢ်အဖိ, ခီၣ်ထီၣ်ကဲန့ၣ် ခီၣ်ထီၣ်ခံဘီယဲၢ်နီၤ, ခီၣ်ထီၣ်ခံဘီယဲၢ်, ခီၣ်ထီၣ်ပှၤတၢ်ကီဘၣ်တဲဝံၤတကဲ, အဝဲမံခိၣ်တၢ်လီၤ, တၢ်ကဲမ့ၢ်မံခိၣ်တၢ်လီၤ, အကသူဖီကသူတပၢနီၤ, သၢနၤပှၤတအီၣ်တၢ်တလၢာ်နီတဂၤ, ပှၤဖီလီၤဝဲတကၠိပှၤအီၣ်လၢာ်တကၠိပှၤလၢအကသူတပၢပှၤအီၣ်နီတဂၤလၢာ်, တၢ်တပၢန့ၣ်အံသးမူသးဆိကမိၣ်ဝဲဒ်ယၤ, ကဲ, လၢပှဲၤလံ, လၢပှဲၤလံလီၤမ့ၢ်ဧါ, လၢပှဲၤပြး, peace, တၢ်ဘျုး, တၢ်ဘျုးနီၤ, တၢ်ဘျုးတၢ်ဖှိၣ်, တၢ်ဘျုးဒိၣ်ဒိၣ်, တၢ်ဘျုးဧါ, ပကမၤတၢ်, ခံသၢပှဲၤ, အိၣ်ဒီးပှၤဝံၤ, ဝဲန့ၣ်, က့ၤလၢကျဲပူၤကတဲလီၤဒ်သိးလီၤ, Jesse ဖီထံၣ်, အဝဲလီၤအိၣ်ဒီးထံၣ်အဖီဂၤဒီးတၢ်တဘျုး, အဝံၤဝဲက့လံဘၣ်ဝဲ, အမ့ၢ်တၢ်မၤယၤ, လၢအခီပညီ, ပမၤဆီဆိကါ ထီၣ်တံၢ်ခဲအံၤနီၤ လၢဝဲ brother ဂဲၤက့ၤဖးန့ၢ်လီၤ freeze ဖဲဖျါဖးန့ၢ်လီၤ, တၢ်လီၤခဲစ့မး တၢ်လီၤခဲဖးန့ၢ်လီၤ,